Hello hello ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်ဟဲထံၣ်လိာ်ကဒီးသးအသီတနံၤ အသီတဘျီလၢ Karen Knowledge Talk Knowledge လါ June 5 သီနီၤ 2022 န့ၣ်လီၤ. ယတဲဒၣ်ယဘၣ်ကွၢ်ဒီး date ယတိၢ်နီၣ် ဘၣ်မ့ၢ် date မးတဘၣ်လၢၤဘၣ်နီၤ. ဒ်အညီနုၢ်အသိးလီၤ တၢ်ကစီၣ်အခိၣ်တီန့ၣ် သုထံၣ်ဝဲဒၣ်ဖဲဖဲန့ၣ် မ့ၢ်ဝဲဒၣ် Russia ဒီး Ukraine အတၢ်ကစီၣ်ပိာ်ထွဲလၢလါ June 5 သီ 2022 န့ၣ်လီၤ ဒီပုၢ်ဝဲၢ်နီၤ. ဒီးအဝဲဒၣ် ခီမုၣ်ခီမဲာ်သ့ၣ်မတၤသ့ၣ် တၢ်သံကွၢ်မ့ၢ်အိၣ်တခါခါဒီး ယကဟဲဖးဒၣ်လီၢ်ခံကတၢၢ်န့ၣ်လီၤ. ယတၢ်ဂီၤတဖျါဒီးခိၣ်ဒံး ဒီပုၢ်ဝဲၢ် အဝဲဒၣ် ယကတဲဝဲဒၣ် Russia Ukraine တၢ်ကစီၣ်ပိာ်ထွဲလီၤ. ယတဲဒၣ်တခါအံၤမ့ၢ် ယတဲဝဲဒၣ်တၢ်ကစီၣ်တခါအံၤမ့ၢ်ဘူးလီၢ်ခံ ယကဟဲက့ၤကဒါ live အသီတဘျီ ယကတဲဘၣ်ဃးလၢတဲမိ အတၢ်ကစီၣ်တၢ်ပိာ်ထွဲ ယသ့ၣ်ညါလၢပှၤကနၣ်တဲမိတရၢန့ၣ် ဆှၢန့ၢ်ယၤ တၢ်ဂီၤမူသ့ၣ်တဖၣ်လၢဘၣ်သးသ့ၣ်ညါအဃိဒီး ယကဘၣ်တဲန့ၢ်အဝဲသ့ၣ်တၢ်လီၤဆီအိၣ်ထီၣ်တစဲးဖိအဃိသတးန့ၣ်လီၤ. မ့မ့ၢ်ခဲဒ်ပကတဲ Russia Ukraine တနံၤညါအံၤန့ၣ် ယတန့ၢ်ကျီဘၣ်ဝဲဒၣ်တၢ်ဂီၤမူအကဒါဘၣ်နီၤ ဒီပုၢ်ဝဲၢ်နီၤ. ယကွၢ်အ share ဝဲဒၣ်တၢ်ဂီၤမူတခါန့ၣ် အလီၤတိၢ်လီၤဆီတအိၣ်ဘၣ်အဃိသတးန့ၣ် မ့ၢ်တၢ်လၢအလီၢ်လံၤအါလီၤအသီသ့ၣ်တၢ်ဂီၤမူတအိၣ်အဃိန့ၣ် ယတကျီဘၣ်ဘၣ်ဒီး ယတ share ဘၣ်ဘၣ်ဒီး ယကဟဲတဲဝဲဒၣ်ဒ်အံၤဒီး ကွၢ်ဘၣ်စၢၤလၢယမဲာ်သၣ်ဖးလဲၢ်တဘ့ၣ်အံၤနီၤ. ယကတဲပၠးသုတၢ်ဂ့ၢ် update သးခံခါသၢခါတဆီဒီးတဆီန့ၣ်လီၤ. တယံာ်ဘၣ်တထီဘၣ်နီၤ ပကတဲန့ၢ်လိာ်သးလၢအချ့န့ၣ်လီၤ. အမံးနံးတအါဘၣ် ဒီးတၢ်ကစီၣ် original အ link န့ၣ်နီၤ ယကပာ်ဝဲဒၣ်လၢယ YouTube description အဖီလာ်ဖဲဖဲန့ၣ် သုက့ၤကနၣ်သုက့ၤကွၢ်ဝဲဒၣ်သ့န့ၣ်လီၤ. အိၣ်ဝဲဒၣ်ယိၤကျိာ်နီၤ. တနံၤညါအံၤန့ၣ် တၢ်ကစီၣ်အိၣ်ဝဲဒၣ် ပိာ်ထွဲထီၣ်အသးတနီၤ ဘျီဒ်န့ၣ် အသီန့ၣ်အိၣ်ဝဲဒၣ် ခံခါနီၤ. ပကတဲဆိဝဲဒၣ်လၢတၢ်ဒုးအဂ့ၢ်တစဲးဖိနီၤ. တနံၤညါအံၤန့ၣ် မ့ၢ်ဝဲဒၣ် တၢ်ကစီၣ်ပာ်ဖျါဝဲဒၣ်လၢ Ukraine အဝ့ၢ်ခိၣ်လၢပသ့ၣ်ညါဝဲဒၣ်လၢ Kyiv န့ၣ်နီၤ လၢအပူၤကွံာ်န့ၣ် တၢ်ဒုးအိၣ်စးထီၣ်သးဆိကတၢၢ် ဘၣ်ဒ်န့ၣ် တၢ်ဒုးန့ၣ်တအိၣ်လၢၤဘၣ် ဒီးတနံၤညါအံၤန့ၣ် တၢ်ဒုးက့ၤစးထီၣ်ကဒါက့ၤဝဲဒၣ် ဘၣ်မနုၤအဃိလဲၣ်နီၤ ခီဖျိသးလၢ တနံၤညါအံၤန့ၣ် ကဲဝဲဒၣ်လၢ Ukraine ပာ်ဖျါဝဲဒၣ်တၢ်ကစီၣ်လၢ Severodonetsk လၢမုၢ်ထီၣ်တၢ်ဒုးဆူၣ်အလီၢ်မဟါတတီၤဖဲ Russia မၤန့ၢ်ဝဲဒၣ် 80 မျးကယၤန့ၣ် ခဲခဲအံၤန့ၣ် Ukraine က့ၤမၤန့ၢ်ကဒါက့ၤဝဲ 50 မျးကယၤ 50 မျးကယၤအဃိသတးန့ၣ်နီၤ နၤ 50 ယၤ 50 နီၤ ဖဲန့ၣ်န့ၣ် Putin န့ၣ် အသးတမုာ်ဘၣ် အသးပှံၢ်ထီၣ်တၢ်ဒီး တနံၤညါန့ၣ် order လီၤဝဲဒၣ်တၢ်ကလုၢ်လၢ မၢဝဲဒၣ်အသုးန့ၣ် လဲၤတၢၤလီၤဝဲဒၣ်မ့ၣ်ပိၢ်နီၤ လဲၤဝဲဒၣ်လၢကဘီယူၤ လီၤလဲၤတၢၤဝဲဒၣ်မ့ၣ်ပိၢ်လၢ Kyiv လၢအမ့ၢ်ဝဲဒၣ် Ukraine အဝ့ၢ်ခိၣ်န့ၣ် တဘျုးဖျၢၣ်ညါနီၤ. ဘျီတၢ်ကစီၣ်ပာ်ဖျါဝဲဒၣ်ဖဲဖဲန့ၣ် ပှၤဘၣ်ဒိဒုးအိၣ်ဝဲဒၣ်တဂၤနီၤ အတၢၤတၢ်န့ၣ် အလဲၤတၢၤတၢ်န့ၣ် အဝဲဒၣ်တၢ်လီၢ်န့ၣ် အဘၣ်ဝဲဒၣ်အတီၤအါနီၤ တဘျုးတီၤညါ ဒီးတၢ်လီၢ်အတီၤသ့ၣ်တဖၣ်န့ၣ် ဘၣ်အါဝဲဒၣ်လၢ လ့ၣ်မ့ၣ်အူအကျဲသ့ၣ်တဖၣ် ဒီးတၢ်လီၢ်လၢအရ့ဒိၣ်လၢ ပသ့ၣ်ညါဘၣ်ဝဲလၢကမ့ၢ်ဝဲဒၣ်သုးအတၢ်လီၢ်တဘျုးတီၤစ့ၢ်ကီးနီၤ. အ detail တတဲဝဲဘၣ်နီၤ အတဲဝဲဒၣ်ဒ်န့ၣ်လီၤနီၤ. လဲၤတၢၤလီၤဝဲဒၣ်မ့ၣ်ပိၢ်ဖဲန့ၣ်ဒီး ပှၤကညီဒ်န့ၣ် ဘၣ်ဒိဝဲဒၣ်တဂၤ လဲၤထီၣ်လၢတၢ်ဆါဟံၣ် မ့မ့ၢ်လၢအသံဟီဒ်န့ၣ် တလီၤသ့ၣ်ညါလီၤတံၢ်ဒံးဘၣ် တၢ်တပာ်ဖျါဒံးဘၣ်နီၤ. ဒီးအဝဲဒၣ်တၢ်အူထီၣ်ကဲၤထီၣ်ဒုးဖးရးညါနီၤ တၢ်တမ့ၢ်တၢၤလီၤမ့ၣ်ပိၢ်လီၤဒီးတၢ်အူထီၣ်ဒုး မ့ၢ်တအိၣ်ဒိၣ်ဒုးကဘၣ်အိၣ်ဆံးနီၤ. ဒီးအဝဲဒၣ်လ့ၣ်မ့ၣ်အူကျဲတဘျုးတီၤန့ၣ်လီၤ. ခီဖျိသးလၢ Putin န့ၣ် နၢ်ဟူဘၣ်ဝဲဒၣ်ဒီးသ့ၣ်ညါဝဲဒၣ်လၢ Ukraine က့ၤမၤန့ၢ်က့ၤဒၣ် တၢ်လီၢ်လၢ Severodonetsk န့ၣ် 50 မျးကယၤအဃိန့ၣ် နၤ 50 ယၤ 50 န့ၣ် Putin သးတမံဘၣ် လီၢ်ကီဝဲဒၣ် 100 မျးကယၤ တန့ၢ်ဘၣ်ဝဲဘၣ်နီၤ. ဒီးဖဲ Severodonetsk န့ၣ် တၢ်ကီတၢ်ခဲအိၣ်အါမး ဒ်သိးပတဲလၢတၢ်ဒုးဆူၣ်အလီၢ်န့ၣ် တၢ်ကီတၢ်ခဲန့ၣ်အိၣ်လီၤနီၤ ဒီပုၢ်ဝဲၢ်နီၤ. တၢ်ဒုးဆူၣ်အလီၢ်ဒီး ခီစၢၤအိၣ်တမ့ၢ်ဘၣ်နီၤ. တၢ်ဒုးဆူၣ်အလီၢ်န့ၣ် ဖဲဖဲန့ၣ် ပှၤသဝီဖိန့ၣ် စံၣ်ထီၣ်ဝဲဒၣ်န့ၣ် ဖဲဖဲ Severodonetsk န့ၣ် ပှၤထံဖိကီၢ်ဖိအိၣ်ဝဲဒၣ်တကလီၢ်နီၤ ဒ်သိးယတဲန့ၣ် ဒီးစံၣ်ထီၣ်ဝဲဒၣ် အိၣ်တ့ၢ်ဝဲဒၣ် 130,000 နီၤ. 130,000 န့ၣ် အိၣ်တ့ၢ်ဝဲဒၣ်ဖဲ တၢ်ကဆူးတၢ်ကတ့ၤလၢစံၣ်တသ့ဃံၣ်တသ့တရၢန့ၣ် တၢ်ဆူးတၢ်တ့ၤနီၤ အိၣ်ခူသူၣ်အိၣ်ခူလဲၣ် လၢတၢ်ပူၤတၢ်တ့ၤယၤဖဲလဲၣ်တဖီလာ်တရၢန့ၣ်နီၤ. ဒ်သိးယတဲန့ၣ်လီၤနီၤ အဝဲဒၣ်ခီဖျိပှၤတကျီတဲာ်ဝဲဒၣ် ထံကျိမ့ၣ်အူကျိ တၢ်အီၣ်ကျိ သ့ၣ်တဖၣ်န့ၣ် ဖီခိၣ်န့ၣ်နီၤ အဝဲတၢ်ကီတၢ်ခဲပိာ်ထွဲလိာ်သးခံနီၤ ဘျီတနီၤနီၤ ဆူးဂံၢ်ဆါဘီအိၣ်နီၤ ကသံၣ်တအိၣ်ဘၣ် တၢ်အီၣ်တအိၣ်လၢၤဘၣ် လၢတၢ်ကဲန့ၣ်အဃိန့ၣ်နီၤ ဘၣ်ကီဘၣ်ခဲနးမးဒီးအဝဲဒၣ်ကီၢ်ရ့ၣ်ခိၣ်ပာ်ဖျါထီၣ်ဝဲဒၣ်မ့ၢ်နီၤ. အဃိသတးန့ၣ်ဒီး အဝဲဒၣ် တနံၤညါအံၤလၢအမ့ၢ်ဝဲဒၣ် Ukraine အသုး ပၣ်ဃုာ်ဝဲဒၣ်ဒီးသုးတမှံၤလၢသုးလၢအလဲၤဒုးစၢၤတၢ်တရၢန့ၣ်နီၤ တဲဝဲဒၣ်လၢ အဝဲသ့ၣ်ကလဲၤလီၤမၤစၢၤဝဲဒၣ်တၢ်လီၢ်တတီၤန့ၣ် Severodonetsk ခဲခဲအံၤန့ၣ်လၢ ကလဲၤ protect နီၤ ကလဲၤထုးထီၣ်မၤစၢၤ ကလဲၤထုးထီၣ်က့ၤဝဲဒၣ် ပှၤထံဖိကီၢ်ဖိလၢအိၣ်ကတးထီတရၢန့ၣ်ဒီး ကလဲၤမၤစၢၤဝဲဒၣ်တၢ်လိၣ်တၢ်လဲၤသ့ၣ်တဖၣ်မ့ၢ်နီၤ ဘျီကလဲၤလီၤဒုးစၢၤတၢ်ဖဲန့ၣ်စ့ၢ်ကီးန့ၣ်လီၤ. အဃိန့ၣ် တဲဝဲဒၣ်လၢ ကဂုာ်ကျဲးစၢးဟီဟးထီၣ်က့ၤဝဲဒၣ် Russia အသုးဖဲ Severodonetsk တတီၤန့ၣ် ဒ်သိးလၢအမၤသးလၢ Kharkiv မဟါန့ၣ် ဒီပုၢ်ဝဲၢ်နီၤ Kharkiv မဟါန့ၣ် ထဲအဝဲ Ukraine နီၣ်ထီၣ်ကွံာ်ဝဲဒၣ် လဲၤထီၣ်က့ၤဝဲဒၣ်တၢ်လီၢ်လီၤဒီးနီၣ်ဖျိးထီၣ်က့ၤဝဲဒၣ် အဝဲဒၣ် Russia သုးတလၢန့ၣ် ဂုာ်က့ၤအခံန့ၣ်ဧါ. ဒ်န့ၣ်အသိးနီၤ တဲဝဲဒၣ်သးကဂုာ်ကျဲးစၢးနီၣ်ထီၣ်က့ၤဝဲဒၣ် နဘၣ်ဂုာ်ကျဲးစၢးတၢ်တခါဒ်နီၤ ဂုာ်ကျဲးစၢးနီၣ်ထီၣ်က့ၤဝဲဒၣ် Russia သုးသ့ၣ်တဖၣ်ဖဲ Severodonetsk န့ၣ် ဒ်သိးကစံၣ်ကွံာ်ဟးထီၣ်ကွံာ် ခဲလၢာ်ခဲဆ့ဒ်သိးလၢ Kharkiv အသိးန့ၣ်ဒီး ကက့ၤန့ၢ်က့ၤဝဲဒၣ်အတၢ်လီၢ်တၢ်ကျဲလၢလၢပှဲၤပှဲၤ 100% ဖဲတၢ်ဒုးဆူၣ်အလီၢ် Severodonetsk လၢမုၢ်ထီၣ်တကပၤန့ၣ်လီၤ. အဃိသတးန့ၣ်ဒီး ကက့ၤမၤစၢၤစ့ၢ်ကီးထံဖိကီၢ်ဖိအိၣ်ကတးထီဖဲန့ၣ် တၢ်သ့ၣ်တဖၣ်န့ၣ် မ့ၢ်က့ၤန့ၢ်ကဒါက့ၤဝဲဒုး အဝဲဒၣ် မ့ၢ်တၢ်လၢအဂ့ၤလီၤ. တၢ်ကီၢ် Severodonetsk တလိၣ်န့ၣ် အမ့ၢ်တက့ၤန့ၢ်ဘၣ်က့ၤဝဲဘၣ်ဒုး Russia မ့ၢ်ဟံးဘၣ်ဝဲ 100% ဒုးတညီဘၣ်နီၤ အဝဲဒၣ်ကပၢၢ်ဖျိဝဲဒၣ်ကျဲဒီးကလဲၤဆူတၢ်လီၢ်လၢအဝ့ၢ်လၢအဂၤတတီၤတတီၤန့ၣ်လီၤ. ဒီးမ့ၢ်တဲဒုးတၢ်ဒုးဒုးဖးဆူညါ ဒီးဒ်န့ၣ်အသိးဒီးတၢ်ဒုးတၢ်ယၤတၢ်ပိာ်ထွဲသ့ၣ်တဖၣ်ဖီခိၣ်န့ၣ် ဒ်သိးပတဲန့ၣ်လီၤ Zelenskyy ဒုးအဝဲဒုးတဲဝဲထီဘိလီၤလၢအဝဲဒၣ်သးတဟ့ၣ်လီၤသးကီၢ်နီတက့ဘၣ်နီၤ နီတစဲးဘၣ်န့ၣ်လီၤ. ဒီးအဝဲဒၣ် Putin နာ်က့န့ၣ် အသးတမံဘၣ်နီၤ တၢ်လၢ အဝဲဒၣ် Ukraine မၤန့ၢ်က့ၤဝဲဒၣ် Severodonetsk 50% ဖီခိၣ်န့ၣ် မၤပှဲၤဝဲ Putin အသးဒိၣ်မးဒီး Putin န့ၣ် တဲဝဲဒၣ်ထီဘိလၢနီၤ ကီၢ်မုၢ်နုာ်မၤစၢၤဝဲဒၣ်တၢ်စုတၢ်ကဝဲၤနီၤ တၢ်စုတၢ်ကဝဲၤအဒိၣ်မ့ၢ်ဂ့ၤ အဒိၣ်မ့ၢ်ဂ့ၤ ဆံးမ့ၢ်ဂ့ၤနီၤ အဆံးတုၤလၢအဒိၣ် ခဲခဲအံၤန့ၣ်နီၤ ပနၢ်ဟူဝဲတၢ်ကစီၣ်ထီဘိလၢအမဲရကၤမ့ၢ်ဂ့ၤ ကီၢ်မုၢ်နုာ်မ့ၢ်ဂ့ၤန့ၣ် ဆှၢဃီၤန့ၢ်ဝဲဒၣ်ကမၤစၢၤန့ၢ်ဝဲဒၣ် ကျိဖးဒိၣ်လၢခးတၢ်ယံာ်တုၤလၢ ကံလိ 78 တရၢန့ၣ်န့ၣ် အဃိန့ၣ် တဒုးသးမံဝဲဒၣ် Putin ဘၣ်ဒီး Putin တဲဝဲဒၣ်လၢ နီၣ်ဂံၢ်တၢနီၤ ကီၢ်မုၢ်နုာ်သ့ၣ်တဖၣ်မ့ၢ်မၤစၢၤဒံးဝဲဒၣ်လၢ ဆှၢန့ၢ်ဒံးဝဲဒၣ် Ukraine တၢ်စုကဝဲၤသ့ၣ်တဖၣ်အံၤ ထီဘိထီဘိတပယူာ်ဃီ ကတၢၢ်တသ့ဘၣ်န့ၣ်နီၤ နီၣ်ဂံၢ်တၢန့ၣ် သးကဒုးအါထီၣ်ဝဲဒၣ်တၢ်လၢဝ့ၢ်အဂၤ ခီပညီလၢအဝဲအ plan အပူၤ အ schedule agenda အပူၤလၢအကဒုးဝဲဒၣ်ဝ့ၢ်ပူၤဖျၢၣ်ပူၤဖျၢၣ်န့ၣ် အအိၣ်ပာ်လၢအ list ပူၤလၢာ်ကၠီလံနီၤ ဒီးထီၣ်ဝဲဒၣ်လံ ဘၣ်ဆၣ်သနာ်က့နီၤ လၢအတအိၣ်လၢသးစရီပူၤတရၢဘၣ်န့ၣ် သးကမၤအါထီၣ်စ့ၢ်ကီးန့ၣ်လီၤ. တၢ်လီၢ်လၢသးတဆိကမိၣ်လၢသးကဒုးဘၣ်သနာ်က့န့ၣ် သးကဒုးအါထီၣ်ဝဲဒၣ် သးကမၤလဲၢ်ထီၣ်ဝဲဒၣ်ဝ့ၢ်တဖျၢၣ်ဝံၤတဖျၢၣ်တဖျၢၣ်န့ၣ်လီၤ. မ့ၢ်တပတုာ်ဘၣ်န့ၣ်နီၤ ကီၢ်မုၢ်နုာ်ကီၢ်ဖဲလဲၣ်ယူရိ ကယဲၢ်မ့ၢ်ကီၢ်လၢမၤစၢၤဝဲဒၣ်တၢ်စုတၢ်ကဝဲၤကျိခးတၢ်လၢအယံၤသ့ၣ်တဖၣ်န့ၣ် မ့ၢ်ဟဲသပှၢ်ကတၢၢ်ဒီး ပတုာ်တသ့ကတၢၢ်တသ့ဘၣ်န့ၣ်နီၤ သးကဒုးအါထီၣ်ဝဲဒၣ်ဝ့ၢ်တဖျၢၣ်ဝံၤတဖျၢၣ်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 န့ၣ်လီၤ. တၢ်ဒုးဒုးသၢလါဘျဲၣ်လံနီၤ ဒီပုၢ်ဝဲၢ်နီၤ လၢအဘျဲၣ်လံနီၤ ဒုးဝဲလဲၤလူၤန့ၣ်လီၤ. ကဒုးအါထီၣ်ဝဲဒ်အဃိသတးန့ၣ်ဒီး တဲဝဲဒၣ်ဒ်န့ၣ် နီၣ်ဂံၢ်ခံနီၤ ဒီးလၢတၢ်သ့ၣ်တဖၣ်န့ၣ်မ့ၢ်တပတုာ်ဘၣ်န့ၣ် တၢ်မၤစၢၤသ့ၣ်တဖၣ်န့ၣ်မ့ၢ်တပတုာ်ဘၣ် မ့ၢ်ဟဲဒီးတပယူာ်ဃီန့ၣ် တၢ်တဲသကိးလၢစီၤနီၢ်ခိၣ်န့ၣ် လံာ်တက့ၤကဲထီၣ်သးတသ့ဘၣ် သးတမၤဘၣ် သးတတဲဘၣ်နီၤ Putin တဲဝဲဒၣ်ဒ်န့ၣ် တၢ်လၢတၢ်ဒုးန့ၣ် အဝဲ မ့ၢ်ကီမ့ၢ်ခဲမ့ၢ်ဒိၣ်အါတလၢဘျီန့ၣ် ဒ်သိးလၢဆၢကတီၢ်ခဲပှၤဒုးတၢ်န့ၣ် အကတၢၢ်ဒီး ပှၤတဲသကိးက့ၤတၢ်လၢစီၤနီၢ်ခိၣ်လီၤနီၤ ပဘၣ်မၤကတၢၢ်က့ၤဝဲကဲလီၤ. နာ်က့ခီဖျိသးလၢ Putin အဒၣ်အဝဲဟံးဝဲဒၣ်အ reason န့ၣ်လၢ ကီၢ်မုၢ်နုာ်သ့ၣ်တဖၣ်န့ၣ် မ့ၢ်တဆှၢလၢတၢ်စုကဝဲၤခးတၢ်ယံၤသ့ၣ်တဖၣ်န့ၣ် မ့ၢ်တပတုာ်ဘၣ်န့ၣ် တၢနီၤ သးကဒုးအါထီၣ်ဝဲဒၣ် သးကဒုးအါထီၣ်ဝဲဒၣ်ဝ့ၢ်တဖျၢၣ်ဝံၤတဖျၢၣ် ဝ့ၢ်လၢသးတဆိကမိၣ်လၢသးကဒုးအါထီၣ် ခံ အဝဲဒၣ်သးတတဲသကိးဒၣ်လၢစီၤနီၢ်ခိၣ်လံာ်တက့ၤဘၣ်နီၤ. နမ့ၢ်ကနၣ်ဒီးလၢအမဲရကၤလၢကီၢ်မုၢ်နုာ်သ့ၣ်တဖၣ်ဒီးလၢကီၢ်လၢအမၤစၢၤတၢ်ဒီးတဲဂၤဒီးဝဲ ခီဖျိလၢနဒုးတၢ်အဃိန့ၣ်နီၤ ပဘၣ်မၤစၢၤဝဲဒၣ် Ukraine လၢအနီၢ်ကစၢ် အဝဲတၢ်ဒီသဒၢလီၤသးအဂီၢ်မ့ၢ်ဂ့ၤနီၤ အဝဲကီၢ်ကအိၣ်ဘၣ်ဝဲဒၣ်တၢ်သဘျ့စ့ၢ်ကီး ခီဖျိလၢနဟဲဒုးအဃိပဆှၢနီၤ လၢနတရၢအီၤဒုးတဲဝဲဒၣ် ခီဖျိလၢနဟဲဆှၢအဃိဒီးပဒုးနီၤ အဃိန့ၣ် တယာ်က့ၤတဘၣ်လၢၤက့ဘၣ်နီၤ ဒီပုၢ်ဝဲၢ်နီၤ တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. မ့မ့ၢ်လၢ Zelenskyy Ukraine ကီၢ်ခိၣ်အီၤန့ၣ် တဲဝဲဒၣ်ဒ်အံၤနီၤ ဒီပုၢ်ဝဲၢ် တဲဝဲဒၣ်လၢခီပညီ မ့မ့ၢ်ဘၣ်ဃးလၢ Russia Putin န့ၣ်မ့ၢ်နီၤ အမ့ၢ်တထုးက့ၤအသုးဘၣ်ဒီး သးဝဲနာ်က့န့ၣ် လၢစီၤနီၢ်ခိၣ်န့ၣ် သးတတဲတၢ်စ့ၢ်ကီးဘၣ်နီၤ သးကဒုးလီၤနီၤ နတထုးက့ၤနသုးဘၣ် ယတတဲဒၣ်ဒီးနၤလၢစီၤနီၢ်ခိၣ်စ့ၢ်ကီးဘၣ် ဒီးယကဒုးလီၤနီၤ သံသံမိၢ်မိၢ်ဒုးလီၤ ဒ်သိးပတဲထီဘိလီၤ တၢ်လၢနကိၢ် တၢ်လၢပှၤထံပှၤကီၢ်န့ၣ် ပှၤဒုးတုၤပှၤသံကိးဂၤဒဲးလီၤနီၤ ပှၤတဟ့ၣ်လီၤခီလီၤလီၤဘၣ်နီၤ ပှၤအိၣ်မူဒံးခါန့ၣ် ပှၤဒုးလီၤ ပှၤတဟ့ၣ်လီၤခီလီၤလီၤနီတဂၤဘၣ်အဃိန့ၣ် Zelenskyy န့ၣ် အဝဲဒၣ်အိၣ်ဒီး ကီၢ်ခိၣ်အိၣ်ဒီးသးသဟီၣ်လၢဒ်န့ၣ်နီၤ မ့ၢ်ဝဲဒၣ်လၢ အဝဲအသးတံၢ်အိၣ်မ့ၢ်နီၤ အဃိသတးန့ၣ်ဒီး သးကဒုးတုၤလၢ ကတၢၢ်ကတးလီၤမ့ၢ်နီၤ ခီပညီမ့ၢ်ဘၣ်ဟ့ၣ်လီၤဟ့ၣ်လီၤဘၣ်နီၤ အဃိန့ၣ် မ့ၢ်တထုးက့ၤနသုးဘၣ်န့ၣ်ဒီး မ့ၢ်နဆိကမိၣ်ဝဲ Putin ကထုးဝဲ ယဆိကမိၣ်ဒၣ်တထုးဘၣ်နီၤ Putin ဒုး ယဆိကမိၣ်ယဲန့ၣ်မ့ၢ်နီၤ အဃိသတးန့ၣ် Severodonetsk ခဲခဲန့ၣ် တၢ်ဘၣ်ကွၢ်ဆၢၣ်မဲာ်ဒိၣ်ကတၢၢ် ဒီးတၢ်ဒုးဆူၣ်ဖဲဖဲန့ၣ် တၢ်ဒုးဆူၣ်ဖဲန့ၣ်န့ၣ် ခဲခဲန့ၣ် မၤအါထီၣ်ဒီးဝဲအသီတတီၤလၢ က့ၤကဒါက့ၤလၢ Ukraine ဝ့ၢ်ခိၣ် ဒ်သိးပတဲတ့ၢ်န့ၣ်လီၤနီၤ လဲၤတၢၤလီၤဝဲဒၣ်မ့ၣ်ပိၢ်ခဲအံၤ တနံၤညါအံၤလီၤ တဘျုးတီၤဘျီ ခးဃီၤစ့ၢ်ကီးဒၣ်လၢ ကျိဖးဒိၣ်လၢပီၣ်လဲၣ်လၢမုၢ်ထီၣ်ကလံၤထံး ကလံၤစိး မုၢ်ထီၣ်ကလံၤစိးတခီပၤလၢ အဘူးလၢ Kyiv တပၤန့ၣ်မ့ၢ်နီၤ ပီၣ်လဲၣ်ဖဲန့ၣ်တခါန့ၣ် ဘၣ်ယၤပီၣ်လဲၣ် bodies ခီဖဲန့ၣ် အိၣ်ဖဲန့ၣ်တခါန့ၣ်နီၤ အဝဲခးဃီၤစ့ၢ်ကီးဒၣ်ကျိဖးဒိၣ်နီၤ ဒီးယဆိကမိၣ်လၢမ့ၢ်က့ၤခးဒီးဝဲတနံၤဒုး အကခးကဒီးဝဲ တဘျုးသီလီၤနီၤ တနံၤဒုးအပတုာ်ဝဲတမ့ၢ်ဘၣ်နီၤ အဃိန့ၣ် တၢ်ဒုးက့ၤစးထီၣ်ကဒါလၢဝ့ၢ်ခိၣ်လံနီၤ danger ဒိၣ်မးဒီပုၢ်ဝဲၢ်နီၤ ဒီးခီဖျိသးလၢခဲခဲန့ၣ် ပနၢ်ဟူဘၣ်လၢ ကီၢ်လၢအဂုၤအဂၤဒ်သိးလၢ Italy ဧါ French ဧါ America န့ၣ် အဝဲသ့ၣ်က့ၤအိးထီၣ်ဝဲဒၣ် embassy န့ၣ် အမီၢ်သီမီၢ်လါအဝဲၤဒၢး ကဒါက့ၤလံဒီး ခဲခဲန့ၣ် တၢ်ဒုးက့ၤစးထီၣ်ကဒါက့ၤဒီးလၢအဝဲဒၣ် တၢ်ဒုးက့ၤစးထီၣ်ကဒါက့ၤလၢဝ့ၢ်ခိၣ်အဃိန့ၣ်ဒီး ယဆိကမိၣ်ဒီး တၢ်ဘၣ်ယိၣ်အိၣ်ထီၣ်ကဒီးဝဲလၢ ပှၤခိၣ်ပှၤနၢ်သ့ၣ်တဖၣ်န့ၣ်အဂီၢ်န့ၣ်လီၤ. ဒီးလၢတၢ်ကီတၢ်ခဲဒ်အံၤဒ်အံၤဒ်အံၤဖီခိၣ်န့ၣ်နီၤ အဝဲဒၣ်ပ တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢပပၢ် Pope နီၤ အဝဲပပၢ်ဖးဒိၣ်နီၤ Catholic ပပၢ်ဖးဒိၣ်ဘၣ်န့ၣ် ကိးဝဲလၢ Pope ယၤ တဂၤန့ၣ်နီၤ တဲဝဲဒၣ် တၢ်ဃ့စ့ၢ်ကီးအီၤလၢအဝဲဒၣ်န့ၣ်နီၤ လၢ ကဘၣ်လဲၤလီၤကွၢ် လဲၤလီၤဟးအိၣ်သကိး လဲၤလီၤတဲသကိးတၢ်ဒီး Ukraine အကီၢ်ခိၣ်ကီၢ်နၢ်လၢအဝဲသ့ၣ်တၢ်လိၣ်ဘၣ်အိၣ်စ့ၢ်ကီးမ့ၢ်ဧါ ဒီး ဖဲလၢမၤစၢၤသ့ဒီး ကဘၣ်မၤစၢၤဒ်လဲၣ်ဒ်လဲၣ် ခီပညီယူာ်ဃီကီၢ်စုတၢ်မၤစၢၤမ့ၢ်နီၤ. ပှၤဃ့ထီၣ်ဃ့ထီၣ်ဖီခိၣ်န့ၣ် တနံၤညါတၢ်ကစီၣ်ပာ်ဖျါဒီး အဝဲဒၣ်ပပၢ်ဖိတဂၤန့ၣ်နီၤ အဝဲဒၣ်အိၣ်ဒီးတၢ်ရဲၣ်တၢ်ကျဲၤဒီး အပှၤသးစၢ်နီၤ အပှၤသးဆူၣ်သးဆၣ်တရၢန့ၣ် လၢကလဲၤလီၤဟးအိၣ်သကိးဝဲဒၣ် Ukraine လၢ တၢ်လိၣ်တၢ်လဲၤအိၣ်မနုၤမတၤလၢမၤစၢၤသ့မ့ၢ်နီၤ. ယဆိကမိၣ်လၢတၢ်စုတၢ်ကဝဲၤဒုတမ့ၢ်ဘၣ်နီၤ အဝဲကလဲၤလီၤမၤစၢၤတၢ်စုကဝဲၤတဘၣ်ဘၣ် အကလဲၤလီၤမၤဘၣ်ဃးလၢ မနုၤစယါထၢမ် ဒ်သိးလၢ human နီၤ ဒိၣ်မုၢ်ဒိၣ်ခါသဲး တၢ်လိၣ်တၢ်လဲၤလၢကသံၣ်ကသီလၢတၢ်ကူတၢ်ကၤလၢတၢ်ဂုၤတၢ်ဂၤ လၢကျိၣ်စ့အမနုၤအ donation ဒ်ဒၣ် ယဆိကမိၣ်လၢ အကလဲၤလီၤတဲသကိးဒၣ်တၢ်လိၣ်တၢ်လဲၤဒီးကမၤစၢၤဝဲဒၣ် Ukraine တၢ်ဒုးညါတဘျီ တၢ်ကွၢ်ဆၢၣ်မဲာ်န့ၣ်လီၤ. တၢ်ခီဖျိသးလၢတဲဝဲဒၣ်ပှၤဃ့တၢ်န့ၣ် ဖးယံာ်လံနီၤ ပှၤဃ့တၢ်ဝဲဒၣ်လဲၤလီၤကွၢ်စၢၤကီး လဲၤလီၤမၤစၢၤကီး ပှၤလိၣ်ဝဲတၢ်မၤစၢၤက့မ့ၢ်နီၤ အဃိသတးဒီး ဖးယံာ်ဖးယံာ်လံနီၤ ဘၣ်ဒီးတဘျီညါဒီးကလဲၤလီၤဝဲစ့ၢ်ကီးန့ၣ်လီၤ ကလဲၤဆံးယံာ်အီၤန့ၣ် တဲဝဲတလီၤတံၢ်တဘၣ်ဒံးဘၣ်နီၤ ကလဲၤဒ်ကလဲၤလီၤနီၤ အိၣ်လၢအတၢ်ဖျဲအပူၤလံနီၤ တဲဝဲဒၣ်ဒ်န့ၣ်လီၤ. တၢ်ကစီၣ်ပာ်ဖျါဝဲဒၣ်ဒီး အဂၤတခါန့ၣ် ဘၣ်ဃးဒီးတၢ် sanction တၢ် ban နီၤ တၢ် sanction ဝဲဒၣ် energy သိလၢ Russia န့ၣ် တနံၤညါအံၤ Skerarov လၢအမ့ၢ်ဝဲဒၣ် Russia အပျဲၢ်ခိၣ်ဆၢတဂၤဃီအမဲာ်သၣ် ဖုသးပှၢ်အမဲာ်သၣ်ဖးထီအိၣ်ဂၤယါ တၢ်ဂၤန့ၣ် နကွၢ်ကဘှီဘှီလီၤနီၤ ပှၤဒူမးနီၤ တၢ်လၢ Putin အဖှဲးကျါန့ၣ် နကွၢ်မဲာ်သၣ်န့ၣ် ခုၣ်ခုၣ်ဖိကိးဂၤဒဲးလီၤ နာ်က့န့ၣ် အအၢသံလီၤနီၤ အၢသံကိးဂၤဒဲးလီၤ. တဲဝဲဒၣ်ဒ်အံၤမ့ၢ်နီၤ ခီဖျိသးလၢကိးမုၢ်နံၤမ့ၢ်ဂ့ၤ ယူရိၤမ့ၢ်ဂ့ၤ ပှၤလၢထံကီၢ်အဒိၣ်အထီလၢဟဲ sanction သးဘၣ်ဃးလၢတပှ့ၤစၢၤဝဲဒၣ်သးသိမ့ၢ်ဂ့ၤ တဟံးစၢၤလီၤဝဲဒၣ်သး energy သ့ၣ်တဖၣ်မ့ၢ်ဂ့ၤနီၤ တၢ်တရၢန့ၣ်နီၤ သုဆိကမိၣ်မ့ၢ်အကဘၣ်ဒိဝဲဒၣ် Russia ဧါနီၤ အတၢ်တဘၣ်ဒိဝဲဒၣ် Russia နီတစဲးဘၣ်နီၤ အါန့ၢ်အန့ၣ်န့ၣ် တဲဝဲဒၣ် ခဲခဲအံၤန့ၣ် customer လၢကီၢ်လၢအဂၤ customer န့ၣ် ဟဲရဲၣ်လီၤအသးဒီဒူၣ်နီၤ လၢကပှ့ၤစၢၤပှၤသိ ကပှ့ၤစၢၤပှၤ energy သ့ၣ်တဖၣ်န့ၣ် အိၣ်ဒီဒူၣ် တၢ်ကိၢ်တၢ်ဂီၤတအိၣ်ဘၣ်နီၤ အါန့ၢ်အန့ၣ်န့ၣ်နီၤ တနံၣ်ညါအံၤန့ၣ် အဝဲသ့ၣ် estimate ထိၣ်ကွၢ်ဒွးကွၢ်ဝဲဒၣ် အတၢ်ဆါသိန့ၣ်နီၤ အဝဲဒၣ် ဘၣ်တဘၣ်န့ၣ် အတၢ်အမံၤန့ၣ် ကအါန့ၢ်ဒံး အဆါန့ၢ်ဝဲဒၣ်အမဲရကၤသိ အဆါန့ၢ်ဝဲဒၣ် EU အသိ ယူရိၤအသိလၢအပူၤကွံာ်န့ၣ်လီၤ. တဲဝဲဒၣ်ဒ်န့ၣ် မ့မ့ၢ်တကျၢၤက့ဘၣ်နီၤ တၢ်ကစီၣ်ပာ်ဖျါဝဲဒၣ်ဒ်န့ၣ် တၢ်ထံကီၢ်လၢအဒိၣ်သ့ၣ်တဖၣ်ဒီး ပှ့ၤစၢၤနၤသိနံၣ်နံၣ်နံၣ်စှၤဝဲလဲၣ်နီၤ ပှၤ sanction ပှၤမၤလီၤစၢၤနၤဖီခိၣ်ဒီး ကီၢ်လၢအဂၤကဟဲပှ့ၤစၢၤနၤသိ နတၢ်ကမံၤအါဟါဒီးမ့ၢ် အမ့ၢ်ယမ့ၢ်ဒွးက့ၤတၢ်ဒွးတဘၣ်လၢၤဘၣ်ဃးတီတဘၣ်လၢၤဘၣ်နီၤ အတဲမ့ၢ်အတဲဒ်သိးလၢတဲဃံအမဲာ်ဟီ အဒွးတဘၣ်က့ဘၣ်နီၤ ကီၢ်လၢအဂၤလၢဟဲပှ့ၤစၢၤသိတရၢဒီး မ့ၢ်တဲဒၣ်ကီၢ်ဖိလီၤ တမ့ၢ်ကီၢ်ဒိၣ်ဝဲနီၤ ကီၢ်ဒိၣ် India တဘ့ၣ်ဒီးနီၤ ကီၢ်လၢအဂုၤအဂၤဒ်သိး Asia တခီပၤဒီး တမ့ၢ်အဒိၣ်ဒီးပှ့ၤသိ တနံၣ်နံၣ်ကပှ့ၤစၢၤအါလဲၣ်မ့ၢ်ဧါ ကဘၣ်စှၤန့ၢ်ဝဲဒၣ်ယူရိၤဒီးအမဲရကၤဒီး တၢ်ယူရိၤဒီး ကီၢ်ပှဲၤပှဲၤန့ၣ်န့ၣ် အဘ့ၣ်ပှဲၤန့ၣ်ဒၣ်ဟံးသိလၢအအိၣ်လၢအပူၤကွံာ်ဒီးနီၤ ခဲကဲဒၣ်တၢ် sanction နီၤ မ့ၢ်တဲတၢ် sanction ဝဲဒီးအိၣ်လၢ Czech မနုၤလီၤ Hungary ဒီးအဝဲတဘ့ၣ်န့ၣ် တၢ်ခံဘ့ၣ်သၢဘ့ၣ်န့ၣ်လီၤနီၤ အဃိန့ၣ်နီၤ အဝဲဒၣ်ပာ်ဖျါထီၣ်ဝဲဒၣ်ဒ်န့ၣ်လီၤနီၤ အဃိတၢ်ကိၢ်တၢ်ဂီၤတအိၣ်ဘၣ်နီၤ တၢ် sanction န့ၣ် တဘၣ်ဒိဝဲဒၣ် တၢ် sanction ဝဲဒၣ်သိ energy သ့ၣ်တဖၣ်န့ၣ် တဘၣ်ဒိဝဲဒၣ်ပှၤ Russia ဘၣ်နီၤ တဘၣ်ဒိဝဲဒၣ်ပကီၢ်ဘၣ်နီၤ အါန့ၢ်အန့ၣ်န့ၣ် customer လဲလီၤသးခဲဒီဒူၣ်နီၤ ပတၢ်အမံၤန့ၣ် အိၣ်အါန့ၢ်ဒံး ပဆါန့ၢ်ဝဲဒၣ်သိလၢအပူၤကွံာ်အမဲရကၤဒီးယူရိၤန့ၣ်လီၤနီၤ Skerarov တဲဝဲဒၣ်ဒ်န့ၣ်လီၤနီၤ ပာ်ဖျါဝဲဒၣ်ကစီၣ်အပူၤန့ၣ် ဒီးတၢ်ကစီၣ်အ link န့ၣ် ဒ်သိးယတဲလၢ original link လၢယထၢဝဲဒၣ်တနံၤညါအံၤန့ၣ် ယကပာ်ဝဲဒၣ်လၢ YouTube တၢ်ဂီၤမူ description ဖီလာ်ဒၣ် မ့မ့ၢ်လၢ knowledge page လၢယ Facebook page န့ၣ် တအိၣ်ဘၣ်နီၤ မ့မ့ၢ်ပှၤကတဲဝဲလၢယဟဲကးကိး ဘၣ်အဃိန့ၣ် ယဘၣ်ပာ်ဝဲဒၣ် original တၢ်ကစီၣ်အ link န့ၣ် ထီဘိနီၤ သုက့ၤကွၢ်က့ၤဝဲဒၣ်သ့န့ၣ်လီၤ. ဒီးတၢ်ဂ့ၢ်လၢအဂၤတခါဒီးနီၤ ဘၣ်ဃးဒီး Sweden ဒီး Finland နီၤ ဒီပုၢ်ဝဲၢ် Sweden ဒီး Finland န့ၣ်နီၤ မ့ၢ်ကဲထီၣ်ဝဲဒၣ် NATO member န့ၣ် ဂ့ၤဒိၣ်မးလီၤ. ဂ့ၤဒိၣ်မးလၢပှၤ NATO အဂီၢ် ပှၤယူရိၤအဂီၢ် ဘၣ်မနုၤဃိလဲၣ် ကီၢ်ခံဘ့ၣ်န့ၣ် အဝဲကွၢ်လီၤအမဲာ် လၢပီၣ်လဲၣ်တခီပၤန့ၣ် ကွၢ်လီၤမဲာ်ဒီး Russia နီၤ ဘၣ်ဆၣ်သနာ်က့န့ၣ်နီၤ တမ့ၢ်ဝဲဒၣ်တၢ်ကဲဘျုးကဲဖှိၣ်လၢ Russia အဂီၢ်ဘၣ်အဃိန့ၣ် Russia န့ၣ် တဘၣ်အသးဝဲနီတစဲးဘၣ် ဒီးတၢ်လၢအမၤတံာ်တာ်ဝဲဒၣ် Sweden ဒီး Finland ခဲခဲန့ၣ် ဒ်သိးပသ့ၣ်ညါန့ၣ်နီၤ Turkey နီၤ Turkey တဘ့ၣ်န့ၣ်လီၤနီၤ အဝဲသ့ၣ်ခဲကတဲလီၤသးနၢ်တပၢၢ်ဒံးဘၣ် အဃိသတးန့ၣ်ဒီး ကဲထီၣ်တကဲထီၣ်ဘၣ် ပတကျၢၤယံဘၣ်နီၤ အဝဲဒၣ်မ့ၢ်တဘၣ်သးဘၣ်ဒီး ပှၤဒုးကဲထီၣ်တသ့စ့ၢ်ကီးဘၣ် ဒီးပဆၢမုၢ်လၢ်လၢကကဲထီၣ် အမ့ၢ်ကဲထီၣ်န့ၣ်နီၤ အဝဲဒၣ် Sweden Finland ခံဘ့ၣ်န့ၣ် မ့ၢ်ကဲထီၣ်ဝဲ NATO member န့ၣ်နီၤ နမ့ၢ်ကွၢ်လၢပီၣ်လဲၣ် နမ့ၢ်ကွၢ်လၢဟီၣ်ခိၣ်ဂီၤပူၤန့ၣ်နီၤ အဃိသတးန့ၣ် နမ့ၢ်ကွၢ်က့ၤလၢဟီၣ်ခိၣ်ဂီၤပူၤန့ၣ် Russia အကီၢ်န့ၣ် တၢ်ကဘၣ်ဝးတရံးကီးလၢ NATO အ member ကီၢ်ဝးဝးလီၤ. အဃိန့ၣ် အဝဲတၢ်တသၣ်လၢအဂီၢ်လၢၤဘၣ်နီၤ အဝဲကဟူးဂဲၤဒၣ်လၢတၢ်ဒုးတၢ်ယၤလၢထံလၢပီၣ်လဲၣ်တခီပၤန့ၣ် အတၢ်တသၣ်လၢၤဘၣ်မ့ၢ် မ့ၢ်တဲန့ၣ်နီၤ အတၢ်ကမၤတံာ်တာ်အီၤကျဲသ့ၣ်တဖၣ်န့ၣ် အဃိန့ၣ် ကအိးထီၣ်တၢ်ဒုးတၢ်ယၤအမဲာ်သၣ်န့ၣ် ကဆွံလီၤသးန့ၣ် တၢ်ကီဖီခိၣ်န့ၣ်နီၤ ခီဖျိသးလၢတၢ်ဂ့ၢ်ကဲန့ၣ် Russia န့ၣ် တတူၢ်လိာ်ဝဲဘၣ် ဒီးခီဖျိသးလၢ Sweden ဒီး Finland န့ၣ် မ့ၢ်ကဲထီၣ်ဘၣ် NATO သပှၢ်ကတၢၢ်ဒီး အဝဲဒၣ်န့ၣ် အတၢ်ခွဲးတၢ်ယာ်လီၤစှၤ အတၢ်မၤတံာ်တာ်အါထီၣ်နီၤ တၢ် NATO member အိၣ်ဝးတရံးအီၤဝးဝးအဃိန့ၣ်နီၤ အဝဲဒၣ်နဒုၣ်နဒါအိၣ်လၢမဲာ်ချံပူၤဒီး ကဲဒ်သိး အဝဲဒၣ်တၢ်နုာ်မဲာ်လီၤမး မ့ၢ်တဲဒၣ်ကွၢ်လီၤမဲာ်န့ၣ် မ့ၢ်တဲဒၣ်ပှၢ်လဲၣ်ဒၣ်အိၣ်တစဲးလီၤနီၤ ဒ်သိးပမ့ၢ်ကွၢ်ဟီၣ်ခိၣ်ဂီၤပူၤ ဒ်သိးလၢအပူၤကွံာ်ယနဲၣ်ပၠးန့ၣ်နီၤ အဃိသတးန့ၣ် မ့မ့ၢ်လၢ NATO ဂီၢ် EU ဂီၢ် ဒ် democracy ကီၢ်ဂီၢ်ဒီးဂ့ၤဒိၣ်မး မ့မ့ၢ်လၢ Russia ဂီၢ်ဒီးကဲထီၣ်တၢ်တံာ်တာ်ဒိၣ်မးလီၤ. အဃိန့ၣ် Putin န့ၣ် အသးတမံဘၣ်နီၤ အသးတမံဘၣ်လၢတၢ်ကမၤတံာ်တာ်အီၤလၢ ကမၤထီၣ်ဝဲဒၣ်တၢ်ဒုးတၢ်ယၤအက့ၢ်အဂီၤလၢပီၣ်လဲၣ်လၢ borders လၢမုၢ်ဘုၣ်ထီၣ်ကလံၤစိးတခီလၢန့ၣ်ပၤလီၤ. တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ. ခီပညီ Sweden Finland အတၢ်ကဲထီၣ် NATO န့ၣ် အတၢ်ကဲဘျုးကဲဖှိၣ်န့ၣ် ဂ့ၤဒိၣ်မးလီၤ. ဖးဂ့ၤညါမ့ၢ်ကဲထီၣ်ဘၣ်သပှၢ်တၢၢ်န့ၣ်နီၤ မ့မ့ၢ်လၢတၢ်နာ်အီၤလၢနာ်ဂ့ၤလၢ Russia တကပၤန့ၣ်လီၤ. ဒီးပကလဲၤဒီးတၢ်ကစီၣ်အဂၤတခါဒီပုၢ်ဝဲၢ်နီၤ တမ့ၢ်လၢ Ukraine Russia တၢ်ကစီၣ်ဘၣ်ဃးတၢ်ဒုးတၢ်ယၤလၢၤဘၣ် လဲၤဒီးလၢအသီတခါဒီး က့ၤဒၣ်လၢ Asia တခီပၤနီၤ ဒီပုၢ်ဝဲၢ်နီၤ တၢ်ခါဒ်ပဘၣ်တဲန့ၢ်လီၤပသး ယနီၢ်ကီၢ်အဝဲကဲ အဟူးဂဲၤထီၣ်မ့ၢ်နီၤ အဝဲ active ထီၣ်အသးအဃိန့ၣ် ပဘၣ်တဲသ့ၣ်ညါလီၤပသးဒ်သိးလၢ ပကသ့ၣ်ညါထွဲမ့ၢ်နီၤ တနံၤအံၤန့ၣ် North Korea နီၤ North Korea သုသ့ၣ်ညါလီၤနီၤ Kim Jong Un န့ၣ် အဝဲခးထီၣ်ကဒီးလံနီၤ ဒီးကျိဖးဒိၣ်တခါန့ၣ်န့ၣ် မ့ၢ်စံခါန့ၣ် တနံၤညါခးပသံဃီဖျၢၣ်ညါဒီပုၢ်ဝဲၢ်နီၤ တမ့ၢ်တၢ်ဂ့ၤဘၣ်နီၤ ဃီဖျၢၣ်ညါ တၢ်ဝဲန့ၣ် တမ့ၢ်ပှၤဂ့ၤဘၣ် နဆိကမိၣ်ဆိကမိၣ်နီၤ ခးဝဲဒၣ်ဃီဖျၢၣ်န့ၣ်နီၤ လဲၤလီၤတဲာ်ဝဲဒၣ်ကဒီးလၢ ဘၣ်ဒီးအခးတၢ်န့ၣ် တၢ်လီၢ်လၢအဂၤန့ၣ် တၢ်တအိၣ်ဘၣ် ဆိကမိၣ်အဝဲခးတၢ်လဲၤလီၤတဲာ်ဒီးလၢဖုၣ်ခီၣ်ပီၣ်လဲၣ်ပူၤန့ၣ်လီၤနီၤ အဃိန့ၣ် ပှၤပီၣ်လဲၣ်န့ၣ် လဲၤခးဒီယုၢ်မ့ၢ်ဧါ တၢ်နစုလီၤ nuclear နစုလီၤ nuclear လဲၣ် sorry နစုလီၤ missile ကျိဖးဒိၣ်တဘျီဘျီဒီး ဘၣ်ဒိတၢ်ဒီဒ်သိးပတဲန့ၣ်လီၤနီၤ မ့ၢ်ကွၢ်လၢ environment ဂ့ၤ ဒ့ၣ်ဖိညၣ်ဖိအပီၣ်လဲၣ်ပူၤမတၤ ပှၤဖံးအီၣ်မၤအီၣ် ပှၤဃုအီၣ်ဒ့ၣ်ညၣ်သ့ၣ်တဖၣ်ဒီး ဘၣ်တံာ်တာ် ဘၣ်ပျံၤဘၣ်ဖုးတၢ်ခဲလၢာ်လီၤနီၤ အဝဲလဲၤမၤကဒီးဝဲလံနီၤ ဘၣ်မနုၤအဃိလၢအဘၣ်လဲၤမၤဝဲလၢအသးတမံဝဲဘၣ်လၢ အပူၤကွံာ်မဟါခံသီသၢသီန့ၣ် တၢ်ကစီၣ်ဝဲကန့ၣ် သးကဟဲတဲယတန့ၢ်တဲဘၣ်ဘၣ်နာ်က့ ယကတဲလိာ်ညီဖဲဃီဃီ အပူၤကွံာ်ခံသီသၢသီန့ၣ် အမဲရကၤဒီး အဝဲဒၣ် South Korea နီၤ လၢပကတဲတ့ၢ်မးလၢအဂ့ၤတကပၤန့ၣ်မ့ၢ်နီၤ South Korea န့ၣ် အဝဲသ့ၣ်ဒုးလိအသးတၢ်ဒုး အမၤလိသးတၢ်မ့ၢ်ပှၤလီၤ training ပှၤဒုးလိသးတၢ်ကဲန့ၣ်မ့ၢ်တၢ်မၤသကိးန့ၣ်ဧါ လၢပီၣ်လဲၣ်ဖဲဖဲန့ၣ်န့ၣ် သၢသီညါနီၤ သၢသီန့ၣ် စးထီၣ်လၢ2017 ဝံၤလီၢ်ခံန့ၣ် တကဲထီၣ်သးနီတဘျီဘၣ်ဒီး အဝဲသ့ၣ်က့ၤမၤဒၣ်သီတဘျီ တၢ်မၤသကိးမ့ၢ်နီၤ တၢ်မၤသကိးဖီခိၣ်န့ၣ် အဝဲသ့ၣ်ဒုးလိတၢ်ဖဲန့ၣ်န့ၣ် အကွၢ်ဝဲဘၣ်ဒီးတန့ၢ်ဘၣ် ဆိကမိၣ် North Korea န့ၣ် ကွၢ်ဝဲတန့ၢ်ဘၣ်နီၤ ကိးညါလၢပှၤလဲၤဒုးလိတၢ်ဆၢကတီၢ်န့ၣ် အဝဲတခးဝဲက့ဘၣ်နီၤ ပှၤဟဲက့ၤပူၤလီၤနီၤ ပှၤဟဲက့ၤပူၤတလဲၤဒီး အဝဲစးထီၣ်ကဒီးခးလီၤကဒီးဒီးအကျိဖးဒိၣ်တခါန့ၣ် မ့ၢ်စံခါန့ၣ် ဃီဖျၢၣ်န့ၣ်လီၤ တနံၤတီၢ်ပူၤန့ၣ် ဖဲဖဲန့ၣ် South Korea န့ၣ် တၢ်ကိၢ်တၢ်ဂီၤဘၣ်အဒိၣ်မး တၢ်အဝဲသ့ၣ် South Korea North Korea မၤသကိးဒၣ်မ့ၢ်နီၤ အဝဲသ့ၣ်ကိးဝဲဒၣ် ပကတဲလဲၣ် တၢ်အိၣ်ဖှိၣ် emergency မ့ၢ်နီၤ နမၤတၢ်တခါအံၤဒုး ဘၣ်ကိၢ်ဘၣ်ဂီၤထံဖိကီၢ်ဖိဒိၣ်မးနီၤ ဒီးအဝဲဒၣ်ဖုၣ်ခီၣ်နာ်က့ဘၣ်ပျံၤတၢ်က့နီၤ ဘၣ်ပျံၤဝဲဒၣ် ဒီးယုၢ်ဒီပျဲၢ် တမ့ၢ်တစိၢ်တလီၢ်လဲၣ်နီၤ အဃိသတးန့ၣ် ထဲတနံၣ်ညါအံၤအတီၢ်ပူၤန့ၣ်နီၤ အိၣ်ပှဲၤလါလဲၣ် ယဲၢ်လါဒ်လီၤနီၤ ခံကၠီအူ ခးလီၤဝဲဒၣ်အကျိဖးဒိၣ်န့ၣ် အိၣ်ဝဲဒၣ်18 ဘျီလံနီၤ နဆိကမိၣ်စ့ၢ်ကီး18 ဘျီန့ၣ် မ့ၢ်တၢ်ဂ့ၤဧါ တမ့ၢ်ကျိဖိအံၤအရၤအံၤခံနီၤ နဆိကမိၣ်မ့ၢ်စံဧါနီၤ ဒီးတနံၤညါအံၤဃီဖျၢၣ်အကျါန့ၣ် ပာ်ဝဲဒၣ်ဒီး အဝဲဒၣ်အပာ်တရံးဝဲဒၣ်ဟီၣ်ခိၣ်န့ၢ်န့ၣ်တဖျၢၣ်ဝဲဒၣ် ပမ့ၢ်တဲပာ်တရံးဟီၣ်ခိၣ်န့ၣ် ခါထဝ့ၣ်ဒ်သိးလၢ အခးတၢ်ယံၤန့ၣ် တုၤဒၣ်လဲာ်လၢ မ့ၢ်လဲၤခးလၢအမဲရကၤတုၤမ့ၢ်ဒၣ် နအိၣ်လၢမုၢ်ထီၣ်ခးလၢမုၢ်နုာ်တုၤယဲန့ၣ်မ့ၢ်နီၤ အဃိန့ၣ် ပတဲတ့ၢ်မးလၢပာ်တရံးဟီၣ်ခိၣ်န့ၣ်န့ၣ် ပာ်ဝဲဒၣ်တဖျၢၣ်န့ၣ်လီၤနီၤ တၢ်တဖျၢၣ်န့ၣ် တဲဝဲဒၣ် radar ဖီၣ်ဝဲတန့ၢ်ဘၣ်နီၤ ဒီးလီၤပျံၤနီၤ radar ဖီၣ်မးတန့ၢ်ဘၣ်န့ၣ် အဝဲဒၣ် radar ဖီၣ်မးမ့ၢ်တန့ၢ်ဘၣ်ဘျီဒုး မတၤဒုးသးဖီၣ်က့ၤလဲၣ်နီၤ ဘၣ်ဒိဝဲခးတၢ်ဟးန့ၣ် ဘျၢဂ့ၤမးနီၤ တဲဝဲဒၣ် ခးဖဲန့ၣ်ဆ့ၣ်ဖဲန့ၣ် ဘၣ်ဖဲန့ၣ်လီၤ ယူၤထီၣ်တထံၣ်န့ၣ် radar ဖီၣ်တချုးဘၣ်နီၤ ယတဲ တဲတဲတၢ်တခါဒီး ကဲထီၣ်ဒီးတၢ်ကိၢ်တၢ်ဂီၤက့နီၤ ပှၤကညီတနီၤနီၤကနၣ်ကနၣ်တၢ်ကစီၣ်အဘျီဒုး အဝဲဘၣ်ပျံၤဘၣ်ဖုးတၢ်က့နီၤ ဒီပုၢ်ဝဲၢ်တမ့ၢ်ကီးပတဲပျံၤတဲဖုးလိာ်သးဘၣ် ပတဲန့ၢ်လီၤကီးသးလၢတၢ်ကစီၣ် update သးဘၣ်ဃးလၢဟီၣ်ခိၣ်ဒီတဖျၢၣ်မ့ၢ်နီၤ အဝဲဒၣ် international နီၤ တမ့ၢ်လၢကီၢ်တဘ့ၣ်တဘ့ၣ်ဘၣ်အဃိဒီး ပကြၢးသ့ၣ်ညါနီၤ တၢ်ဟူးတၢ်ဂဲၤလၢကီၢ်တဘ့ၣ်တဘ့ၣ်တတီၤတတီၤနီၤ အဃိန့ၣ် အိၣ်ထဲတၢ်လီၤပျံၤလီၤဖုးလီၤ ဒီးအဝဲဒၣ်ယဆိကမိၣ်သးလၢတညီလၢၤဘၣ် ဟီၣ်ခိၣ်တဖျၢၣ်အံၤနီၤ ပှၤထံကီၢ်လၢအအိၣ်ဒီးအနၢ်သ့ၣ်တဖၣ်န့ၣ် တဂၤဂၤတဂၤဂၤန့ၣ် အဝဲဒၣ်ဂုာ်ကျဲးစၢးပာ်ဖျါထီၣ်ဝဲဒၣ်အစိအကမီၤအတၢ်ကူၣ်ဘၣ်ကူၣ်သ့န့ၣ်လီၤ. အဃိန့ၣ် ယဲန့ၣ်ယဆိကမိၣ်ဃဲးဃဲးက့နီၤ ခံကၠီအူတဂၤအံၤ အတၢ်တလၢတစဲးဖိနီၤ အဝဲမၤဒၣ် missile တခါန့ၣ် အလဲၤခးလီၤတဲာ်ဒၣ်လၢအဝဲဒၣ်ဖုၣ်ခီၣ်ကီၢ်န့ၣ်ဒီးယုၢ်လီၤပီၣ်လဲၣ်ပူၤ တမ့ၢ်ကီၢ်ပူၤဘၣ်နီၤ sorry တဲ အဝဲဒၣ် ဖုၣ်ခီၣ်အပီၣ်လဲၣ်ပူၤမ့ၢ်နီၤ အဃိသတးန့ၣ်ဒီး လီၤပျံၤလီၤဖုးစ့ၢ်ကီးဒီးပှၤကီၢ်လၢတရၢန့ၣ် ဟ့ၣ်အီၤဝဲနုာ် ပှၤဆှၢဆှၢအီၤန့ၣ် တခဲခဲတကးကးနီၤ ယဆိကမိၣ်အနၢ်တအၢတခီပၤယဲလီၤနီၤ ခံကၠီအူန့ၣ် အဝဲမၤဒံးဝဲဒၣ်တၢ်တၢ်လီၤနီၤ ခီဖျိသးလၢ ထံၣ်ဝဲဒၣ် USA ဒီး North Korea, sorry, South Korea အတၢ်ဖံးသကိးမၤသကိးတၢ်သ့ၣ်တဖၣ်န့ၣ် ဖီခိၣ်န့ၣ် တဘၣ်သူၣ်ဘၣ်သးအီၤဘၣ်နီၤ အဝဲနာ်က့ပှၤကၢထီၣ်ခံ ပှၤဟဲက့ၤပူၤဒီး အဝဲပျၢ်လီၤစ့ၢ်ကီးဝဲဒၣ်ဃိးဖျၢၣ်န့ၣ်လီၤ. မၤပၠးဒံးလီၤနီၤ တမၤနီၢ်ကီၢ်ဒံးဘၣ် မ့ၢ်တဲအီၤဒီး အဝဲသ့ၣ်တဲအီၤဒီးမ့ၢ်တၢ်အ sign မ့ၢ်နီၤ မ့ၢ်ဝဲဒၣ် signal တခါလၢအဒုးပလီၢ်ဝဲဒၣ်အမဲရကၤမ့ၢ်ဂ့ၤ အဝဲဒၣ် South Korea မ့ၢ်ဂ့ၤ ဖုၣ်ခီၣ်မ့ၢ်ဂ့ၤ လၢသုတၢ်မၤသကိးဝဲဒၣ် democracy ထံကီၢ်ခါန့ၣ် တဘၣ်သူၣ်ဘၣ်သးယၤဘၣ် ဒီးယကမၤပၠးသုန့ၣ်လီၤ. တၢ်ခီပညီန့ၣ်မ့ၢ်တၢ်ဒ်န့ၣ်လီၤ. တနံၤညါအံၤဒုးတၢ်ကစီၣ်အိၣ်ပှဲၤလီၤနီၤ ယသးတဲတၢ်ကၠိဖိဒီးအိၣ်ပသံ19 မံးနံးညါ ဒ်န့ၣ်လီၤဒီပုၢ်ဝဲၢ်နီၤ တၢ်ကစီၣ်လၢအမုာ်တခါဒီး ဒ်သိးပတဲန့ၣ်လီၤ အဝဲဒၣ် Sweden ဒီး Finland မ့ၢ်ကဲထီၣ်ဘၣ် NATO ဒီး အဝဲဒၣ်ကီၢ်ယူရိတဘ့ၣ်ဒီး အဝဲဒၣ် cover ဝဲဒၣ်နီၤ cover ဝဲဒၣ်ဒီး ခီမ့ၢ်တၢ်ဒီသဒၢဝဲဒၣ်လၢဒုၣ်ဒါ Russia န့ၣ် ဟဲနုာ်လီၤဝဲဒၣ် အဂီၢ်န့ၣ် တံာ်တာ်အီၤ, ဒီးတနံၤညါအံၤ Ukraine ထီၣ်န့ၢ်က့ၤဝဲဒၣ်စုကရၢဒိၣ်နဲၣ်န့ၣ် 50%, ဒ်န့ၣ်လီၤ. ဒီးအဝဲဒၣ်တၢ်တဲသကိးလၢစီၤနီၢ်ခိၣ်န့ၣ်ဒုး ကဲထီၣ်သးဒုးတညီဘၣ် ခီဖျိသးလၢ အဝဲဒၣ် Putin ဟ့ၣ်ဝဲဒၣ် reason လၢနီၣ်ဂံၢ်တၢ USA ကီၢ်ယူရိ ကီၢ်မုၢ်နုာ်သ့ၣ်တဖၣ်န့ၣ် မၤစၢၤဝဲဒၣ် ကျိဖးဒိၣ်လၢခးဃီၤတၢ်တုၤဝဲဒၣ်ယံာ်ထီထီၣ်ထီထီၣ်အါထီၣ်အါထီၣ်န့ၣ် သးပတုာ်တၢ်ဒုးဘၣ် သးကဒုးအါထီၣ်ဝဲဒၣ်ဝ့ၢ်လၢအသီသီ ဒီးသးတတဲသကိးတၢ်မုာ်တၢ်ခုၣ်ဘၣ်န့ၣ်လီၤ. တၢ်ကစီၣ်မ့ၢ်ဒၣ်ပှဲၤပှဲၤန့ၣ်လီၤ ဒီပုၢ်ဝဲၢ်နီၤ ယကဖးဝဲဒၣ် ခီမုၣ်ခီမဲာ်လီၤတိၢ်လီၤဆီအိၣ်တမံၤမံၤဧါနီၤ. Hello, hello. Was waiting for you for a while နီၤ. ညီနုၢ်န့ၣ် ဒီပုၢ်ဝဲၢ် တၢ်ကစီၣ်န့ၣ် ယနုာ်လီၤဝဲဒၣ်န့ၣ် ယအိၣ်န့ၣ် 6 နၣ်ရံၣ်တခီ ဒ်သိးလၢပှၤနုာ်လီၤမ့ၢ်ကအုသုကွၢ်နီၤ. တၢ်မ့ၢ်သးတၢ်ဆၢကတီၢ်လၢတၢ်လီၢ်တတီၤတတီၤ တဒ်သိးဘၣ်လၢသုအိၣ်ပှဲၤနၣ်ရံၣ်လၢဟီဒီး ယတကျၢၤဘၣ်နီၤ. မ့မ့ၢ်လၢယအိၣ်န့ၣ် 6 နၣ်ရံၣ်တခီ ဒ်သိးယစးထီၣ်အခီၣ်ထံး သုကွၢ်နၣ်ရံၣ်ဆၢကတီၢ်ဖဲန့ၣ် ညီနုၢ်န့ၣ် ယဟဲဝဲနုာ်ဆၢကတီၢ်ဖဲန့ၣ်လီၤ. အတဘျီတခီၣ်ဒီး အကဆိတစဲးအိၣ် အကစဲးခံတစဲးအိၣ်န့ၣ်လီၤ. နပိတ့ နပိတ့အပျုၢ်လၢာ်လံ, နမ့ၢ်တဘၣ်သးလၢပှၤတဆၢတၢ်စုကဝဲၤန့ၣ် နာ်က့နကဘၣ်က့ၤဆူနထံနကီၢ်သု ဒီးတၢ်ဂ့ၢ်တခါန့ၣ်နီၤ အမဲရကၤတဲဝဲဒၣ်ဒ်န့ၣ်လီၤနီၤ. ခီသးနဟဲဒုးတၢ်ဃိဒီးပဘၣ်ဆှၢမ့ၢ်ဧါ, နမ့ၢ်တဟဲဒုးဘၣ်ဒီး ပကဆှၢန့ၢ်ဝဲလဲၣ်မ့ၢ်ဧါ တၢ်စုကဝဲၤန့ၣ် ဒ်န့ၣ်လီၤနီၤ. အဝဲဒၣ် အမဲရကၤ reason န့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤနီၤ. Russia people good, I like, whatever နီၤ ကွၢ်လၢသုကစဲးလီၤနီၤ ပစဲးဒၣ်တဂၤတဂၤတဒ်သိးဘၣ်နီၤ ပှၤကညီန့ၣ် တၢ်ကစီၣ်အိၣ်ပှဲၤပှဲၤန့ၣ်လီၤ ဒီပုၢ်ဝဲၢ် ပကဟဲ sorry ခဲကအုန့ၣ် ယဟဲက့ၤကဒါက့ၤလၢတဲမိအ Fed Cup တရၢန့ၣ်နီၤ. ပှၤလၢကွၢ်ဒၣ်တဲမိတရၢန့ၣ် ယကဟဲက့ၤကဒါက့ၤလၢခဲကအု သုမ့ၢ်ဘၣ်သးဟဲကနၣ်ဒီးဟဲကနၣ်နီၤ. မ့ၢ်တဘၣ်သးကနၣ်ဘၣ်တခါဒီး ဘၣ်တၢ်နီတမံၤဘၣ် ပှၤအါဂၤကနၣ်ဒၣ်အါမံၤနီၤ. အဃိန့ၣ် ယစံးဘျုးစံးဖှိၣ်ဝဲဒၣ်ဒီပုၢ်ဝဲၢ်ကိးဂၤဒဲးလၢဒိကနၣ်တၢ်မိၢ်ပၢ်သရၣ်သမါနီၤ. တၢ်ကတိၤမ့ၢ်လီၤတဲာ်မုၢ်ခိၣ်ခံဒီး ဒီးသုကနၣ်ကိးမုၢ်နံၤဒ်သုတယာ်ဘၣ်လီၤနီၤ. ယတဲဒၣ်တဘျီတခီၣ် ယ word တၢ်ကတိၤသ့ၣ်တဖၣ်န့ၣ် အဝဲခိၣ်ခံလီၤသးအိၣ်က့ၤ ဆီၣ်ကဲထီၣ်နီၣ်နီၣ်အိၣ်ကဲဆီၣ်နာ်က့ဒီး ဃ့ဝံသးစူၤဒီးမၤဘၣ်က့ၤအီၤသ့န့ၣ်လီၤ. အဃိန့ၣ် စံးဘျုးစံးဖှိၣ်သီဒိၣ်မုၢ်လီၤနီၤ. ဟါလၢဂ့ၤ နၤလၢဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး.